သးသ့ၣ်, ပစံးဘျုးက့ၤကစၢ်ယွၤဒိၣ်မးလီၤ. လၢ COVID-19 ဆၢကတီၢ်န့ၣ် ပတထံၣ်လီၤဘၣ်ပသး ဒီးပတမၤလိသကိးဘၣ်ကစၢ်ယွၤကလုၢ်ကထါလၢသရိာ်ပူၤ ဒ်အမ့ၢ်အိၣ်ဘှံးနံၤတၢ်မၤလိ, ဘၣ်ဆၣ်သနာ်က့န့ၣ် ဆၢကတီၢ်ခဲအံၤန့ၣ် ပကမၤလိသကိးဘၣ်ကစၢ်ယွၤအကလုၢ်ကထါလၢ online အဃိသတးဒီး ပစံးဘျုးက့ၤကစၢ်ယွၤဒိၣ်နီၢ်မးန့ၣ်လီၤ. ဒီးလၢပတၢ်သိၣ်လိတဘျီညါအံၤအဂီၢ်န့ၣ် အိၣ်ဒီးတၢ်ကတဲာ်ကတီၤပာ်ဆၢ ထါရံၣ် ဒီးပ့ၤဒၣ် ဒီးစၢၤဘိအလွဲၢ်သ့ၣ်တဖၣ် ဒီးစၢၤဘိသ့ၣ်တဖၣ် ဒီးဆးခိအလွဲၢ်ဖိသ့ၣ်တဖၣ်လၢပကသူအီၤအဂီၢ်န့ၣ်လီၤ. တချုးလၢပလဲၤဆူပတၢ်မၤလိန့ၣ် အဆိန့ၣ် ပကဃ့ဘါထုကဖၣ်. ပပၢ်သးဘိစီဆှံယွၤလၢမူခိၣ်, စံးဘျုးက့ၤကစၢ်ဒိၣ်နီၢ်မးန့ၣ်လီၤ. ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်အကြၢးဒီးပှၤအသိး, ဒီးကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်လၢပကမၤလိဘၣ်ကစၢ်ယွၤအကလုၢ်ကထါအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပပၢ်ဒီးယွၤပကစၢ်လၢမူခိၣ်, တနံၤညါအံၤကတီၢ်န့ၣ်အိၣ်ဒီးပှၤလၢပတၢ်မၤလိ စးထီၣ်လၢခီၣ်ထံးတုၤလၢကတၢၢ်ကလဲၤသးဂ့ၤဘၣ်စ့ၢ်ကီးန့ၣ်တက့ၢ်. တၢ်လၢပကမၤလိဘၣ်ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ကမ့ၢ်တၢ်ကဲဘျုးကဲဖှိၣ်လၢပဂီၢ်, ဒီးပကစိာ်မူအီၤလၢပတၢ်မူပကသ့အီၤန့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါသ့ၣ်တဖၣ်လၢကမၤလိတၢ်ကိးဂၤဒဲး, ဟ့ၣ်ဘၣ်အီၤတၢ်သူၣ်ခုသးခု တၢ်သူၣ်မံသးမုာ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. တကတီၢ်နၣ်ရံၣ်န့ၣ် ပအးလီၤပတၢ်ဆၢကတီၢ်ဆူကစၢ်ယွၤအစုပူၤလီၤ. သးကညီၤအိၣ်ဒီးပှၤ မၤစၢၤပှၤဒ်တၢ်ဘၣ်နသးအသိး, ခဲလၢာ်လၢပခိၣ်စီဆှံသးဘိယ့ၣ်ၡူးခရံာ်ကစၢ်မံၤ ပဃ့ကညးနၤ, ပစံးဘျုးက့ၤနၤ, ဒီးပစးထီၣ်ပတၢ်သိၣ်လိတဘျီအံၤလီၤ. တၢ်ပပၢ်သးဘိစီဆှံယွၤလၢမူခိၣ်, အၤမ့ၣ်. ခဲအံၤန့ၣ် ယအဲၣ်ဒိးသံကွၢ် ဖိမုၣ်ဖိခွါဖိသ့ၣ်တဖၣ်ဘၣ်နီၤ, လၢသုတၢ်အိၣ်တၢ်ဆိးအပူၤမ့ၢ်ဂ့ၤ, လၢသုတၢ်လဲၤတၢ်က့ၤအပူၤမ့ၢ်ဂ့ၤန့ၣ် သုထံၣ်ဘူး ပှၤဃ့အီၤတၢ်ဧါ. သုကထံၣ်ဘူးတနီၤနီၤ, ဒီးသုနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ပှၤကဟဲဃ့ဘူးသုတၢ်ဘၣ်နီၤ. ဒီးသု သုမၤစၢၤဒ်လဲၣ်, သုမၤစၢၤဒ်လဲၣ်, ပှၤမ့ၢ်ဟဲဃ့သုတၢ်န့ၣ် သုမၤစၢၤဒ်လဲၣ်. ပှၤတနီၤနီၤန့ၣ်ဒုး ကဟ့ၣ်လီၤဝဲ, ပှၤတနီၤဒုးကထွဲလီၤဃံၤဘၣ်နီၤ, ကအိၣ်မျိုးမျိုးလီၤ. ဘၣ်ဆၣ်သနာ်က့န့ၣ် ပသ့ၣ်ညါစ့ၢ်ကီးလၢပှၤလၢအအိၣ်ဘူးဒီးပှၤသ့ၣ်တဖၣ်န့ၣ်, ပှၤလၢပဃၢၤသ့ၣ်တဖၣ်န့ၣ် လိၣ်ဘၣ်တၢ်မၤစၢၤအါမးန့ၣ် ပသ့ၣ်ညါဘၣ်နီၤ. အဃိသတးဒီးန့ၣ် တကတီၢ်နၣ်ရံၣ်န့ၣ် ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် ပှၤထူၣ်ပှၤတီၤဒီးစီၤလါစရူး. ခဲအံၤန့ၣ် ပကကွၢ်နီၤ, ပကမၤလိသကိးတၢ်ဂ့ၢ်မိၢ်ပှၢ်န့ၣ် ပှၤထူၣ်ပှၤတီၤဒီးစီၤလါစရူး. ကဲ ပကရူၢ်သကိးနီၤ, တၢ်ဂ့ၢ်မိၢ်ပှၢ် ပှၤထူၣ်ပှၤတီၤဒီးစီၤလါစရူး. ကဲ ပကရူၢ်ဒၣ်ထဲပဝဲဖိမုၣ်ဖိခွါဖိသ့ၣ်တဖၣ်လီၤ. န့ၣ် တၢ်ဂ့ၢ်မိၢ်ပှၢ် ပှၤထူၣ်ပှၤတီၤဒီးစီၤလါစရူးအဂ့ၢ်နီၤ. သုနၢ်ဟူဘူးဧါ. ခဲအံၤန့ၣ် ယကတဲပၠးသုလီၤနီၤ. တၢ်လၢကစၢ်ယ့ၣ်ၡူးခရံာ်န့ၣ် ဖဲအဝဲဟးတပူၤလၢ်လၢ်န့ၣ် အဝဲ သိၣ်က့ၤသီက့ၤအပျဲၢ်အဘီၣ်သ့ၣ်တဖၣ် လၢတၢ်အဒိတၢ်တဲာ်ဖိသ့ၣ်တဖၣ်လီၤ. တကတီၢ်နၣ်ရံၣ်န့ၣ် ကစၢ်ခရံာ်သိၣ်လိအပျဲၢ်အဘီၣ်သ့ၣ်တဖၣ်လၢတၢ်အဒိတဲာ်ဖိတခါန့ၣ် ယကတဲပၠးသုလီၤ. ကစၢ်ခရံာ်တဲဝဲဒၣ်တဘျီန့ၣ် ပှၤထူၣ်ပှၤတီၤအိၣ်တဂၤ, ပှၤထူၣ်ပှၤတီၤဝဲန့ၣ် ကဲဒိၣ် ဒီးအိၣ်လၢဟံၣ်ဒိၣ်ကျိၤသွါ, ဒီးအဝဲန့ၣ် ကၤဘၣ်အီကံလၢအဂ့ၤသ့ၣ်တဖၣ် အပှ့ၤဒိၣ်သ့ၣ်တဖၣ်, ဒီးအိၣ်ဘၣ်မုာ်မုာ်ခုၣ်ခုၣ်လီၤ. တနံၤတနံၤန့ၣ် အဝဲအိၣ်ဒီးအခ့အပှၤသ့ၣ်တဖၣ်လၢအဘၣ်ဟဲဒုးအီၣ်အီၤ တၢ်အီၣ်လၢအဘဲသ့ၣ်တဖၣ်, တၢ်အီၣ်လၢအဝံၣ်သ့ၣ်တဖၣ် ပဘၣ်မၤန့ၢ်အီၤကိးမုၢ်နံၤလီၤ. ဒီးဖဲအဝဲအဟံၣ်န့ၣ် အကပၤန့ၣ် ပှၤဟဲပာ်လီၤဃာ် ပှၤဃ့အီၣ်တၢ်ဖိတဂၤ, ပှၤဃ့အီၣ်တၢ်ဖိတဂၤ, အဝဲန့ၣ်အမံၤလၢစီၤလါစရူး. စီၤလါစရူးန့ၣ် အဝဲသးဝံၣ်, အဝဲဟဲဆ့ၣ်နီၤဖဲပှၤထူၣ်ပှၤတီၤအပဲတြီခီၣ်ထံးဝဲန့ၣ်, ဒီးအဝဲခိးဝဲဒ်သိးပှၤထူၣ်ပှၤတီၤအတၢ်အီၣ် လီၤစုလီၤပြံၤလၢအလီၤတဲာ်လၢ စီၤနီၤကိာ်အဖီလာ်န့ၣ် အဝဲကထၢအီၣ်ဝဲအဂီၢ်န့ၣ် အဝဲခိးဝဲ. ပှၤထူၣ်ပှၤတီၤတဂၤအံၤန့ၣ်မ့ၢ် တၢ်တကနၣ်ဃုာ် စီၤလါစရူးနီတစဲးဖိ, တမၤစၢၤဝဲ တဟ့ၣ်ဝဲတၢ်မနုၤမး. စီၤလါစရူးန့ၣ်မ့ၢ် လီၤသးကညီၤ, အဝဲန့ၣ်မ့ၢ် အိၣ်ဒီးအမူလီၢ်ဒီဂၤညါ, ဒီးအမူလီၢ်ရဲန့ၣ်မ့ၢ် အထံထီၣ်တဘျီန့ၣ် ထွံၣ်ဒၣ်လဲာ်န့ၣ် ဟဲလ့ၣ်ဝဲ. ဘၣ်ဆၣ်သနာ်က့န့ၣ် ပှၤထူၣ်ပှၤတီၤန့ၣ် တကနၣ်ဃုာ်နီတစဲးဖိ. ပမ့ၢ်တဲန့ၣ် ပှၤဃ့အီၣ်တၢ်ဖိဝဲန့ၣ်န့ၣ် တနံၤန့ၣ်သံလီၤ. သံတဘျီဃီန့ၣ် မူခိၣ်ကလူးရၢန့ၣ် ဟဲစိာ်ထီၣ်အီၤ ဒီးစ့ပာ်အီၤလၢ ပၢ်အၤဘြၤဟၣ်အသးနါပှၢ် ဒီးအဝဲအိၣ်ဘၣ်ဖဲန့ၣ်လီၤ. ဒီးတယံာ်တမီၢ်ဘၣ်န့ၣ် ပှၤထူၣ်ပှၤတီၤတဂၤအံၤစ့ၢ်ကီးန့ၣ် သံဝဲဒၣ်လီၤ. ဒီးပှၤထူၣ်ပှၤတီၤဝဲန့ၣ်ဘၣ် သံတဘျီန့ၣ် ပှၤခူၣ်လီၤတကူၣ်အီၤ လီၤဘီလီၤမုၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲလဲၤတုၤဖဲလဲၣ်န့ၣ် လဲၤတုၤဝဲဒၣ်လၢပျုၤပူၤ, ပျုၤန့ၣ် ပစံးတၢ်ရၣ်ဘၣ်နီၤ, ရၣ်န့ၣ်အိၣ်လၢမ့ၢ်လးမ့ၢ်ကဲ တၢ်ကိၢ်အူကိၢ်ကဖးတဘျီဃီန့ၣ် အဝဲတူၢ်ဘၣ်ခီၣ်ဘၣ်တၢ်နးနးကျံၤကျံၤလီၤ. တဘျီအဝဲကွၢ်ထီၣ်တၢ်တဘျီထံၣ်သကွံာ်ဝဲလၢ စီၤလါစရူးအိၣ်လၢပၢ်အၤဘြၤဟၣ် အသးနါပှၢ်တဘျီန့ၣ် အဝဲတဲဝဲဒ်အံၤ, ပၢ်ဧၢ, မၢစီၤလါစရူး စဲၤလီၤအစုမုၢ်ဖိလၢထံကျါ ဒီးဟဲထီၣ်ဘၣ်ယပျ့ၤလၢအကိၢ်သွးကိၢ်ဘီအံၤဘီ. တဘျီန့ၣ် ပၢ်အၤဘြၤဟၣ်တဲဝဲဒ်အံၤ, ဖိဧၢ, နဲဘၣ် နအိၣ်မူလၢဟီၣ်ခိၣ်ခါန့ၣ်ဘၣ် နအိၣ်ဘၣ်မုာ်မုာ်ခုၣ်ခုၣ်, နအီၣ်ဘၣ်အီဘၣ်ဂ့ၤဘၣ်ဘၣ်, ဘၣ်ဆၣ်သနာ်က့န့ၣ်ဘၣ် စီၤလါစရူးဖိန့ၣ် အခဲမးအိၣ်ဘၣ်မုာ်မုာ်ခုၣ်ခုၣ်လီၤ. တဘျီဃီန့ၣ် ပှၤထူးပှၤတီၤအံၤန့ၣ် တဲဝဲဒၣ်လၢ အခဲအံၤဘၣ် ယအိၣ်ဘၣ်ဖဲအံၤန့ၣ်ဘၣ် စီၤလါစရူးထံၣ်ဝဲ, ထံၣ်ဝဲအဃိသတးန့ၣ်ဘၣ် ယအဲၣ်ဒိးတဲ, ယအဲၣ်ဒိးတဲလၢ အန့ၣ် ကလဲၤတဲဘၣ်န့ၢ်ယၤလၢယပၢ်အဟံၣ်ဘၣ်, ယဒီပုၢ်ဝဲၢ်အိၣ်ဒံးယဲၢ်ဂၤဒံး, ယဒီပုၢ်ဝဲၢ်အိၣ်ယဲၢ်ဂၤဒံး လၢစီၤလါစရူးကလဲၤတဲဘၣ်န့ၢ်ယၤတၢ်လၢယဘၣ်တူၢ်ဘၣ်ခီၣ်ဘၣ်တရၢ တဘျီဃီန့ၣ် ပၢ်အၤဘြၤဟၣ်တၢ်တဲအီၤဒ်အံၤ, အခဲအံၤဘၣ် ပလဲၤဆူနအိၣ်အီၤတတုၤ, နဟဲဆူပအိၣ်အီၤတတုၤ, ဘၣ်မနုၤသိးနၤလၢပှၤန့ၣ် ပအိၣ်တၢ်စီဆူဖးယံာ်ယံာ်, ပလဲၤလီၤပသးတတုၤဧၢ, ဒီး အန့ၣ် ပသးကမၢ စီၤလါစရူးလဲၤတဲဒ်လဲၣ်, အခဲအံၤန့ၣ် နပုၢ်တရၢန့ၣ်န့ၣ် အိၣ်ဖဲန့ၣ်န့ၣ် ဝံတရၢ စီၤမိၤၡ့တရၢ ကတဲဒၣ်ဝဲဘၣ်, တဘျီန့ၣ် ပှၤထူးပှၤတီၤဝဲတဲဒ်ဘၣ်, တမ့ၢ်ဧၢ, အန့ၣ်စီၤလါစရူးမ့ၢ်တဲမးဒီး အဝဲမ့ၢ်သ့ၣ်ကနၣ်ဝဲလီၤ, ကနၣ်ဝဲလီၤ. ဒီး ပၢ်အၤဘြၤဟၣ်တၢ်တဲအီၤဒ်အံၤ, နတဲတၢ်ဒ်န့ၣ် ဝံဒီးစီၤမိၤၡ့တရၢန့ၣ် တဲအီၤတၢ်မးတနာ်ဝဲန့ၣ်န့ၣ်, စီၤလါစရူးလဲၤတဲသနာ်က့န့ၣ်န့ၣ် ကနၣ်ဝဲဧါ, တမ့ၢ်ဧၢ, ပှၤလၢအသံန့ၣ် မ့ၢ်မူထီၣ်က့ၤ မ့ၢ်လဲၤတဲန့ၣ် အဝဲမ့ၢ်သ့ၣ်ကနၣ်ဝဲလီၤ. တဘျီဃီန့ၣ် ပၢ်အၤဘြၤဟၣ်အတၢ်တဲအီၤ, အခဲအံၤန့ၣ် ပှၤလၢအအိၣ်မူဒၣ်တၢ်မ့ၢ်တဲန့ၣ် တနာ်ဝဲန့ၣ်န့ၣ်, လၢပှၤသံတဂၤကက့ၤတဲန့ၣ် တၢ်ဒီးတနာ်ဝဲဘၣ်. အဃိသတးန့ၣ်န့ၣ် ပှၤထူးပှၤတီၤဝဲန့ၣ်န့ၣ် အိၣ်ဘၣ်ဒၣ်လၢမ့ၢ်လၢ်မ့ၢ်ကဲအပူၤလီၤ. မ့တမ့ၢ် မ့မ့ၢ်စီၤလါစရူးတဂၤန့ၣ်န့ၣ် အဝဲအိၣ်ဘၣ်လၢပၢ်အၤဘြၤဟၣ်အသးနါပှၢ်လီၤ. အဃိသတးန့ၣ် ပတၢ်ဂ့ၢ်ပှဲၤန့ၣ်န့ၣ် ကတၢၢ်ဒၣ်ဖဲအံၤလီၤ. ဒီး ယအဲၣ်ဒိးသံကွၢ်သုဘၣ်, ဘၣ်မနုၤအဃိ အန့ၣ် ပှၤထူးပှၤတီၤတဂၤအံၤန့ၣ် ဘၣ်လဲၤတုၤလၢမ့ၢ်လၢ်မ့ၢ်ကဲအပူၤလဲၣ်. သုကစံးဆၢဂၤမံၤဂၤမံၤလီၤနီၤ, မ့ၢ်အဝဲအိၣ်မူဆၢကတီၢ်န့ၣ် ပှၤလၢအလိၣ်ဘၣ်တၢ်မၤစၢၤ ပှၤဘၣ်ကီဘၣ်ခဲ ပှၤလၢအသးဝံၤန့ၣ် တမၤစၢၤဝဲအဃိသတးဒီးန့ၣ် အဝဲလဲၤတုၤဘၣ်လၢတၢ်နးတၢ်ဖှီၣ်အတီၢ်လီၤ. အဃိသတးဒီးန့ၣ် အခဲအံၤန့ၣ် ပကရူၢ်သကိးတၢ်ကလုၢ်ထူနီၤ. အခီၣ်ထံးန့ၣ် ယကရူၢ်ပၠးသုလၢအခီၣ်ထံးနီၤ. တၢ်ကလုၢ်ထူ, အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. မးသဲ ဆၢဒိၣ် 22 ဆၢဖိ 39. ယကရူၢ်ကဒီးတဘျီအံၤနီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. မးသဲ အဆၢဒိၣ် 22 အဆၢဖိ 39. ကဲ ခဲအံၤန့ၣ် ပကရူၢ်သကိးကိးဂၤဒဲး. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. မးသဲ အဆၢဒိၣ် 22 အဆၢဖိ 39. သုမၤဘၣ်အံၤဧါ. ကဲ, ရူၢ်သုဝဲနီၤ, ရူၢ်ဒၣ်ထဲသုဝဲ, ရူၢ်ဒၣ်ထဲသုဝဲနီၤ. ကဲ မ့ၢ်လံ, ယနာ်လၢသုမၤကဘၣ်လီၤမ့ၢ်နီၤ. အဃိသတးဒီးန့ၣ် လံာ်စီဆှံဖိတဆၢအံၤန့ၣ်န့ၣ် တဲပှၤလၢပကဘၣ်အဲၣ်ပှၤလၢပဃၢၤနီၤ. ပအဲၣ်ဒိးလၢပှၤအဲၣ်ပှၤ ပှၤမၤစၢၤပှၤ, တၢ်လၢပလိၣ်ဒီးပှၤသ့ၣ်တဖၣ်န့ၣ် ပအဲၣ်ဒိးလၢပှၤဟ့ၣ်ပှၤဘၣ်ဆၣ်သနာ်က့န့ၣ် ဒ်ပအဲၣ်ဒိးအသိးန့ၣ် ပမ့ၢ်တမၤဘၣ်ပှၤမ့ၢ်န့ၣ် တမ့ၢ်ပအဲၣ်ကစၢ်ခရံာ်ဘၣ်နီၤ, ပတအဲၣ်ကစၢ်ခရံာ်ဘၣ်. ကစၢ်ခရံာ်အမၤလိာ်လၢပကဘၣ်အဲၣ်ပှၤလၢပဃၢၤ, ဒ်ပအဲၣ်လီၤပသးအဃိသတးန့ၣ် ပကဘၣ်အဲၣ်ပှၤလၢပဃၢၤနီၤ. အခဲအံၤန့ၣ် ပကလဲၤဆူတၢ်ဖံးစုမၤခီၣ်နီၤ. တၢ်ဖံးစုမၤခီၣ်န့ၣ် ယကတဲသုနီၤ, သုကဘၣ်မၤဒ်လဲၣ်န့ၣ် ပကဟံးန့ၢ်လီၤ စးခိ ဖိတဘ့ၣ်ဘၣ်နီၤ, စးခိအလွဲၢ်ဝါဂ့ၤ အလွဲၢ်ဂ့ၤန့ၣ် ပကဟံးန့ၢ်လီၤ. ဒီးအဝဲန့ၣ် ပကချံးလီၤဖဲတၢ်ခၢၣ်သးနီၤ, ပကချံးလီၤတၢ်ခၢၣ်သးလိၤလိၤဖိ. ဝံၤဒီးန့ၣ် လံာ်က့ဖိဝဲန့ၣ်န့ၣ် သၢပူတပူန့ၣ် ပကတိၤအီၤလၢစၢၢ်ဘိ, ပကတိၤအီၤလၢစၢၢ်ဘိလၢမ့ၢ်ဒၣ်ဝဲနီၤ. ပကတိၤအီၤ, မ့ၢ်ဝံၤန့ၣ် ဖဲအခၢၣ်သးန့ၣ် ပကတ့ဒ်သိးပှၤအသးတခီဖိဘၣ်နီၤ, ပှၤအသးတခီဖိန့ၣ် ပကတ့လၢစၢၢ်ဘိဖိ, သုတ့ဘၣ်စရီဘၣ်နီၤ, သုတ့ဘၣ်ကိးဂၤဒဲးလီၤနီၤ, သုတ့ဘၣ်ကိးဂၤဒဲးမ့ၢ်. ကဲ ပတ့ဝံၤနီၤ, ပတ့မ့ၢ်ဝံၤန့ၣ်န့ၣ် ပကဟံးန့ၢ်လီၤ ထးရံၣ်ဖိဒီး ပကတံၢ်အီၤနီၤ, ပကတံၢ်အီၤ. ဒၣ်ဖဲပတိၤဃာ်လီၤနီၤ ပတဘၣ်တံၢ်အသးဖှဲန့ၣ် ကကဲထီၣ်ဒ်အံၤနီၤ, ကဲ ကဲထီၣ်ဒ်အံၤဘၣ်. ကဲ မ့ၢ်ကဲထီၣ်ဒ်န့ၣ်န့ၣ် အဝဲန့ၣ် ပကအီၣ်ထီၣ်အီၤနီၤ. ပတံၢ်ခါန့ၣ် ပဘၣ်တံၢ်လၢလံာ်က့လၢအအီၣ်သးတခီနီၤ, တမ့ၢ်လၢအချံးသးတခီနီၤ. ကဲ ပတံၢ်အီၤမ့ၢ်ဝံၤန့ၣ် လံာ်က့ဝဲန့ၣ် ပအီၣ်လီၤဒ်ဒီးန့ၣ် ဒ်သိးပဘျးအီကညီဂီၢ်န့ၣ်နီၤ ပကချံးလီၤ ဖဲအကနူၣ်ဖဲန့ၣ်လၢအခၢၣ်သးန့ၣ် ပကဘၣ်ချံးလီၤအီၤ ကဘၣ်မ့ၢ် တထပ်တည်းပေါ့နော်, ကဘၣ်မ့ၢ်တထပ်တည်းနီၤ. ကဲ ဒီးအဝဲတခီစးန့ၣ်န့ၣ် ပကချံးလီၤအီၤဒ်န့ၣ် ပချံးလီၤဒ်ဒီး ကကဲလီၤဒ်ဖိနီၤ. ကဲ မ့ၢ်ကဲလီၤဒ်န့ၣ်န့ၣ် ဒ်သိးပဘျးစဲ ပဘျးအီကန့ၢ်အဂီၢ်န့ၣ်န့ၣ် ပကဘၣ်မၤဒ်လဲၣ်န့ၣ် အခဲအံၤတၢ်အသးဖိအခီအိၣ်န့ၣ် အဝဲတခီန့ၣ် ပမ့ၢ်တံၢ်လၢအဖီလာ်တခီ ပကတံၢ်န့ၣ်တစဲးဖိလီၤ. တဘၣ်တံၢ်အါကံဧိၤနီၤ, ပကတံၢ်ဖဲတစဲးဖိ, ဒီးအဝဲတခီန့ၣ် ပကတံၢ်လၢအဖီခိၣ်တစဲး မ့ၢ်ဝံၤန့ၣ် တၢ်ဆံခါန့ၣ် ပကဘျးလီၤအီၤမး. ပဘျးလီၤအီၤ ဒီးကကဲလီၤဒ်အံၤဖိလီၤနီၤ. ကကဲလီၤဒ်သိး ပှၤအသးဖှဲလီၤနီၤ, ပကမၤဒ်န့ၣ်နီၤ. ဒီးပတၢ်န့ၣ် အလွဲၢ်အဝါစီၤတဖျါအဃိသတးန့ၣ်န့ၣ် ဖဲပသးဖိန့ၣ် ပကခဲလၢစၢၤဘိလၢအလွဲၢ်လၢအိၣ်အီၤ ပကခဲသကိးနီၤ. သုမၤဘၣ်စဒီဧါ, သုမၤဘၣ်ဧါ. ပမ့ၢ်ခဲန့ၣ် ကကဲလီၤဒ်စၢ်မ့ၢ်အိၣ်နီၤ, ကကဲလီၤဒ်အံၤဖိ, ဒီးအဝဲန့ၣ်မ့ၢ် ပပာ်ဖျါထီၣ် ပသးအီၤနီၤ, တၢ်လၢပမၤစၢၤပှၤမီၢ်, တၢ်အဲၣ်ပှၤလၢပဃၢၤန့ၣ် ဟဲထီၣ်လၢပသးအဃိသတးန့ၣ် ပသးဖိတဖျၢၣ်န့ၣ် ပမၤဝဲအီၤနီၤ. ကဲ ပကမၤသကိးနီၤ. စၢၤဘိဖိအိၣ်ဖဲအံၤ, လၢန့ၣ် စၢၤဘိအလွဲၢ်ဒီးအိၣ်ဖဲန့ၣ်, ထးရံၣ်အိၣ်ဖဲအံၤ, ဝဲဒၣ်လံာ်က့ဖိအိၣ်ဖဲအံၤန့ၣ်, ဝဲဒၣ်မြင်းတံဖိအိၣ်ဖဲအံၤန့ၣ်နီၤ. ကဲ ပကဟဲဟံးန့ၢ်ဒီးပကမၤသကိး, ပကမၤသကိး. ကဲ မ့ၢ်ဝံၤန့ၣ်, မ့ၢ်ဝံၤန့ၣ် ပကရူးတၢ်ကလုၢ်ထူနီၤ, အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ဆိဒီးန့ၣ် လၢတၢ်အဲၣ်ပှၤလၢပဃၢၤန့ၣ် ပပာ်ဖျါထီၣ်သ့လၢတၢ်မနုၤလဲၣ်န့ၣ် ပကအီၣ်လီၤက့ၤ ပသးဖိဝဲန့ၣ်န့ၣ်, ဒီးန့ၣ် ပကကွဲးလီၤဖဲပသးဖိဝဲအပူၤလီၤနီၤ, ပကကွဲးလီၤဖဲပသးဖိဝဲအပူၤ ပကကွဲးလီၤဖဲနီၤ, ပကကွဲးလီၤဖဲအံၤ တၢ်လၢသုအဲၣ်ပှၤလၢသုဃၢၤ, သုမၤအီၤ သုမၤသ့ဒ်လဲၣ်န့ၣ် ပကကွဲးလီၤဖဲ, နီၢ်အစှၤတၢၢ်တဘီဖိနီၤ ပကကွဲးလီၤဖဲနီၤ, အဒိန့ၣ် ဒ်သိး တၢ်ဒုးအီၤ ပှၤလၢအလိၣ်ဘၣ်, တၢ်ဒုးအီၤပှၤလၢအသးဝံၤ, မ့တမ့ၢ်ဒီး တၢ်မၤစၢၤ ဖံဖံဖုဖုသးပှၢ်လၢအဘၣ်ကီဘၣ်ခဲဟးတကျၢၤတနိၤဒ်န့ၣ်ဘၣ်နီၤ, အသိးပကကွဲးလီၤဖဲန့ၣ်, ဒီး ပတၢ်အိၣ်မူခါဆူညါန့ၣ် ပကဘၣ်အိၣ်မူဒ်လဲၣ်. ပမ့ၢ်အိၣ်မူလၢ အန့ၣ်တၢ်အဲၣ်ပှၤလၢပဃၢၤန့ၣ် မ့ၢ်ကစၢ်ခရံာ်အတၢ်မၤလိာ်အဃိသတးဒီးန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအအဲၣ်ပှၤလၢပဃၢၤ အိၣ်မူကဲထီၣ်တၢ်ဘျုးတၢ်ဖှိၣ်န့ၣ်လီၤ. ကဲ ခဲအံၤန့ၣ် ပတၢ်သိၣ်လိဝံၤလံအဃိသတးဒီး ပကမၤကတၢၢ်က့ၤလၢတၢ်ထုကဖၣ်, ပကဟံးဘါထုကဖၣ်သကိး. ပပၢ်သးဘိစီဆှံယွၤလၢမူခိၣ်, စံးဘျုးက့ၤကစၢ်ဒိၣ်နီၢ်မးန့ၣ်လီၤ. ကစၢ်ယွၤအဘျုးဖှိၣ်အဃိသတးဒီး ပမၤလိဘၣ်ကစၢ်ယွၤအကလုၢ်ကထါ, ဘၣ်ထွဲဒီးပှၤထူးပှၤတီၤဒီးစီၤလါစရူးအဂ့ၢ်န့ၣ်လီၤ. ပသ့ၣ်ညါစဲဃဲးလီၤ ပှၤထူးပှၤတီၤတဂၤအံၤန့ၣ် တအဲၣ်ပှၤလၢအဃၢၤ တမၤစၢၤဝဲအဃိသတးဒီး လၢခံကတၢၢ်န့ၣ် အမုၢ်နံၤန့ၣ် တူၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်လီၤ. ပဝဲဖိမုၣ်ဖိခွါဖိသ့ၣ်တဖၣ်စ့ၢ်ကီး ဖဲပအိၣ်မူအဆၢကတီၢ် ပကမ့ၢ်ပှၤသ့ၣ်တဖၣ်လၢအဲၣ်ပှၤလၢပဃၢၤ, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် ပမ့ၢ်ထံၣ်ဒီးပကမၤစၢၤအီၤ, ဒီးပကျဲးစၢးအိၣ်မူဒ်တၢ်ဘၣ်ကစၢ်အသးအသိးကသ့အီၤန့ၣ် မၤစၢၤဘၣ်တက့ၢ်. ပမၤစၢၤတၢ်သ့လၢကျဲအါမံၤအါဘိန့ၣ်လီၤ. အဃိဒီးပသုတမ့ၢ်ပှၤသ့ၣ်တဖၣ်လၢအဃ့ၢ်ကွံာ်လၢတၢ်မၤဂ့ၤမၤစၢၤတၢ်တဂ့ၤ. မ့မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢအဟ့ၣ်လီၤအသးလၢတၢ်မၤဂ့ၤမၤစၢၤ, ဒီးလၢပတၢ်မၤဂ့ၤမၤစၢၤအဃိသတးဒီး မ့ၢ်ပပာ်ဖျါထီၣ်ပတၢ်အဲၣ်ကစၢ်ခရံာ်စ့ၢ်ကီးန့ၣ်လီၤ. အဃိဒီးပတၢ်အိၣ်မူပူၤကိးဂၤဒဲး ဖိမုၣ်ဖိခွါဖိသ့ၣ်တဖၣ်ကိးဂၤဒဲး ကမ့ၢ်ပှၤလၢအအဲၣ်ကစၢ်ခရံာ် ခီဖျိလၢအဲၣ်ပှၤလၢအဃၢၤဒီးမၤဂ့ၤမၤစၢၤဘၣ်တၢ်ကသ့အီၤန့ၣ် မၤစၢၤဘၣ်တက့ၢ်. ကွၢ်က့ၤပှၤလၢပကျဲခဲလၢာ်ခဲဆ့ပူၤ, ကွၢ်က့ၤပှၤလၢပမုၢ်နံၤမုၢ်သီသ့ၣ်တဖၣ်ခဲလၢာ်ခဲဆ့ပူၤစ့ၢ်ကီးန့ၣ်တက့ၢ်. ပစံးဘျုးက့ၤနၤ ဒီးပဃ့ကညးနၤထဲလၢပခိၣ်စီဆှံသးဘိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပပၢ်သးဘိစီဆှံယွၤလၢမူခိၣ်, အၤမ့ၣ်.